ကဲ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်နီၤ, အဝဲပှၤဃ့ၢ်ယၤတၢ်မၤစၢၤတခါနီၤ, တၢ်မ့ၢ်တၢ်ဃီဒီး ယကဒုးကနၣ်ဆိ အဝဲဒၣ်ဒ့ခွါတဂၤနီၤ အတၢ်ပာ်ဖျါ, ဒုးကနၣ်ဆိဝဲတမူတကိးထံၣ်. ယကွၢ်ဒီးဘၣ်ဆီၣ်စဲမ့ၢ်ဂ့ၤကၠီ ဘၣ်ဒီး ဘၣ်မၤအီၤဖုဒါ, ဖုဒါန့ၣ် ဘၣ်တ့ဂ့ၤဖုဒါလီၤ, အခိၣ်န့ၣ်ထးဝါအိၣ်လံ ယတ့အီၤလၢ န့ၢ် 20 ဘျဲၣ်လံတ့အီၤ. အအီၣ်မ့ၤအိၣ်ဘၣ် ယလဲၤဟ့ၣ်အီၤဘုသးန့ၣ် အိၣ်ယလဲၤမၤဘူၣ်မးမး အကဲဘၣ်ညီလၢယဟံၣ်န့ၣ်လီၤ. တၢ်ဂီၤအိၣ်ဘၣ်ထံၣ်ထီၣ်ဘၣ်လၢ ဖးယံာ်ဖးယီၤလၢယနီၢ်ဖိသၣ်လံ. ဂီၤဒီးဂီၤအိၣ်ဘၣ်ဒၣ်ပမၤစၢၤတအိၣ်ယဲၢ်ဘၣ်. အိၣ်ယၤဒီးယပုၢ်ဒီးယမါန့ၣ် ကိးမုၢ်နံၤ ယဘၣ်မၤမူကိးမုၢ်နံၤ, ဟ့ၣ်အီၤဟုသးဒီး အပုၢ်မုၣ်ဆူ အပုၢ်မုၣ်ဖီဟ့ၣ်အီၤ. အဝဲမၤသ့နီတပူၤဘၣ် မ့ၢ်အီၣ်ဘၣ်မ့ၤတဘၣ်လံ အပုၢ်မုၣ်ဂၤဒီး အီၣ်မ့ၤတကူအီၣ်တကူအီၣ်ယဲၢ်ဘၣ်. ယၤတဘၣ်ဘၣ်ဘၣ်ဒူၣ်န့ၣ်မး ဟဲဝံန့ၢ်ဂီၤအသ့ၣ်ညါဘၣ်. ဆါဒီးမ့ၢ်အီၣ်ဘၣ်မ့ၤန့ၣ်ဘၣ်လံဒီး အအ့ၣ်ဆါဒၢးပူၤန့ၣ်ဒီး ပှၤထူဖးတၢ်အ့ၣ်နုာ်ဒီးမၤတပ့ၢ်ဒီး အဝဲအံၤဒီး ပာ်ဖျါဝဲဒၣ်ဖါတံၢ်တဂၤနီၤ ခဲကီးယကဒုးကွၢ်သုလၢတၢ်ဂီၤ, ယကဒုးကနၣ်ဆိသုလၢဒ့ခွါတဂၤကလုၢ်. ပစံးအဒိန့ၣ် ကၠီန့ၢ်ကွၢ် ယၣ်ချီၣ်, ယၣ်တချီၣ် ဆ့ကၤန့ၣ် လိၣ်ဘၣ်ဆ့ကၤန့ၣ် အကၤဆ့ကၤတဘ့ၣ်လီၢ်လီၤလီၤ. ယၣ်တချီၣ်တၢ်အီၣ်တၢ်အီန့ၣ်လဲၣ် ဘုဘုသးန့ၣ်, ကွၢ်လၢနကျဲၤဟ့ၣ်အီၤဘၣ်ဃီ ယတဲသ့ဘၣ်, အဒၢးဒီးမ့ၢ်ဆှံအီၤဖုဒါဒီး ဘၣ်ငါဘၣ်ဆှံန့ၣ်, ပှၤညါအံၤ တၢ်တချုးယဲၢ်ဘၣ် ယကမၢဖိဒိၣ်ကၢ်လံၤဆှံ မၢဖိဒိၣ်ကၢ်လံၤဆှံအီၤဒီးကငါကွၢ်န့ၣ် ကသ့ယၤ ကွၢ်လၢနဟ့ၣ်လီၤသ့ဂီၤ ကွၢ်လၢနၤဂီၤ နကွၢ်လၢယၤ ယတဲတဘၣ်ယဲၢ်ဘၣ်ယဲၢ်. မ့မ့ၢ်စီၣ်စဲန့ၣ် မ့ၢ်ယဲၢ်မၢဒီးမးဒိတလၢအတဲတဘၣ်. အဝဲဘီးဖုဒါဒွဲၣ်ဝဲလၢ ဟ့ၣ်အီၤလၢမ့ၢ်တဘူၣ်လၢၤဒီးဝဲညါ, အဝဲလၢညါဒွဲၣ်ထီၣ်ဒီး မ့ၢ်ပာ်မ့ၢ်မၤပ့ၤဘၣ် အူထီၣ်လဲၤဒီးကစၢ်လဲၤဒီးထံၣ်တၢ်ဘၣ်န့ၣ်, ဝဲညါအီၣ်ဘၣ်မိၢ်လၢၤဘၣ် လၢမ့ၢ်အိၣ်ဘၣ်, အီၣ်ဘၣ်ကွၢ်မ့ၤန့ၣ်ဘၣ်လံ ကစၢ်ဒီး နာ်က့အဒၢးန့ၣ်မ့ၢ် တ့အီၤလၢကွၢ် သ့ၣ်ညါမ့ၢ်ယဲၢ်မၢန့ၣ်မးကဂ့ၤကၠီကဒီးယဲၢ်ဂၤဒီး အဝဲန့ၣ်ဒီး ဒ့ခွါတဂၤအတၢ်ပာ်ဖျါနီၤ, ပာ်ဖျါဝဲဒၣ်န့ၣ်ဒီး အဃိသတးန့ၣ် ယဆိကမိၣ်ဒံးမ့ၢ်နီၤ, ယဆိကမိၣ်ဒၣ်လၢအဝဲဒၣ် ယဃုန့ၢ်အီၤကဘီဂ့ၤထီၣ်ဒၢးလီၤမး, တမ့ၢ်တဲဒၢးလၢအသီဘၣ် ဘီဂ့ၤထီၣ်ဒၢးန့ၣ် မ့ၢ်န့ၢ်နီၤ အဝဲဒၣ်ဖဲ ယဲၢ်မၢန့ၣ်ဘၣ်လီၤ, တၢ်အီၣ်ပှ့ၤန့ၣ် ယပာ်လီၤသၢမၢကန့ၣ်မ့ၢ်နီၤ. Video တခါယမၤဃာ်ဝံၤလံ ယကဒုးကွၢ်တမူတကိးတစဲးဖိနီၤ, ဖဲပှၤဒ့ခွါတဂၤန့ၣ်လီၤ လဲၤဒိန့ၢ်ယၤ ယကဒုးကွၢ်တမူတကိးနီၤ. လၢကၠီလံအီၤ, ဝဲတလူ, နအီၣ်ဝဲမ့ၤဒံးအတီၤညါန့ၣ်, မ့ၢ်အီၤနတၢ်ဟ့ၣ်အီၣ်က့ၤနၤလီၤ. နဒၢးထူၣ်ကျါဒီး ဟးဂီၤလၢကၠီလံအီၤ, ဒၢးဟးဂီၤလၢကၠီလံအီၤ. ဟါ, မ့ၢ်ဘၣ်လၢ နမၤကၢလီၤတီၤညါအံၤ, မ့ၢ်အီၤ, နအီၣ်ဝဲမ့ၤဒံးဧါ, မ့ၢ်အီၤ, နကစၢ်မး, နတၢ်ဖီတမ့ၢ်လီၤ. မ့ၢ်အီၤ, လဲၤဘၣ်နီတပူၤလၢၤဘၣ်နီၤ, နံၤထီၣ်ဒံး, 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 နံၤဒံး, နနံၤထီၣ်ဝဲဒံး, နံၤထီၣ်ဒံး, နံၤဟါဟါဟါဒီး, OK OK OK, ဘၣ်လံဘၣ်လံ, တၢ်ဘျုးနီၤ. မ့ၢ်ဝဲဒၣ် video လၢပှၤလဲၤဒိန့ၢ်အီၤနီၤ. အဃိသတးန့ၣ်ဒီး ခဲလၢာ်န့ၣ် ဃိးမၢနီၤ, အဝဲဒၣ် မ့ၢ်ဘၣ်ကွၢ်လၢနီၣ်ဂံၢ်ဒ်တမ့ၢ်လၢအါထဲန့ၣ်ညါက့ဘၣ်. အဃိသတးန့ၣ်ဒီး ဒီပုၢ်ဒီဝဲၢ်သးမ့ၢ်အိၣ်ဒီး နမၤစၢၤသ့နီၤ, နဆဲးကျိးလၢယၤသ့လီၤ. ဒ့ခွါတဂၤအံၤလၢညါပမၤသကိးဘၣ်တၢ်တဘျီလံနီၤ, လၢလဲၤတ့န့ၢ်ပှၤဖှီၣ်ပှၤနးအဒၢးန့ၣ်. အဃိသတးန့ၣ်ဒီး တဝီညါအံၤဒီး သုသးမ့ၢ်အိၣ်ဒီး သုဆဲးကျိးကဒါယၤသ့နီၤ. ဒီးမၤတဘၣ်ဘၣ်နီၤ, လၢထံလီၢ်ကီၢ်ပူၤဒီး ပမၤစၢၤလဲၤလူလံက့ၤနီၤ. အဃိသတးန့ၣ်ဒီး တဝီညါအံၤဒီး မၤစၢၤဝဲပှၤဖှီၣ်ပှၤနးဖါတံၢ်တဂၤအံၤဒီး တဖျၢၣ်နီၤ, လၢယိၤကီၢ်တကပၤနီၤ, အဝဲတမ့ၢ်လၢကညီကီၢ်ဘၣ်, လၢယိၤကီၢ်တကပၤနီၤ. OK, ဒီပုၢ်ဒီဝဲၢ်တဖၣ်ဒုးသ့ၣ်ညါသုထဲအံၤလီၤ. တၢ်ဘျုးဒိၣ်မးလီၤ.